ကဲ စးထီၣ်သ့လံနီၤ. တၢ်ဂ့ၢ်ခိၣ်တီန့ၣ် ပကတဲဘၣ်ဃးလၢခ့မးနီၤ. တၢ်ဂ့ၢ်ခိၣ်တီန့ၣ်ခ့ တၢ်လၢခ့န့ၣ်န့ၣ် တဲဒၣ်တဘီၣ်ထီၣ်ညီနီတမံၤဘၣ် ကစၢ်စံၣ်ညီၣ်ပာ်စၢၤလၢညါလံနၤ အဃိ ခီဖျိကညီသ့ၣ်တဖၣ်န့ၣ်န့ၣ် ခိၣ်နၢ်လၢပျၢၤသ့ၣ်တဖၣ်န့ၣ် မၤသံမၤဝီတၢ် တၢ်သွံၣ်လီၤစှၤလီၤတၢ်ဒဲးဘးတအိၣ်ဘၣ်န့ၣ် အဃိန့ၣ် မုၣ်ကမဲဖိၣ်ဃဲ ကညီဖိသ့ၣ်တဖၣ်န့ၣ် တူၢ်ဝဲဒၣ်အဃိန့ၣ် ဒ်နဘါထုကဖၣ်ခါအံၤန့ၣ်န့ၣ် ကစၢ်နၢ်ဟူဝဲအသိးန့ၣ်န့ၣ် မုၣ်ကမဲဖိၣ်ဃဲစ့ၢ်ကီးဘါထုကဖၣ်န့ၣ် ကစၢ်နၢ်ဟူလီၤမး. အဃိန့ၣ် ကစၢ်စံၣ်ညီၣ်ပာ်စၢၤလၢ ကယဲၢ်မ့ၢ်တၢ်ကရၢကရိလၢကိးလီၤမံၤလၢခ့န့ၣ် တဘီၣ်ထီၣ်ညီနီတမံၤဘၣ်. KCRC ဧါ KCM ဧါ ကတဲဝဲဒ်လၢ ခရံာ်ဘဲပထံၣ်ဆၢမတၤလၢအမျိုးမျိုး ကယဲၢ်မ့ၢ်ခ့န့ၣ် တအီၣ်ဆီၣ်ဘၣ်. နကိးသးလၢပှၤလဲၤလၢသူၣ်လၢသးပှၤကိးဟါလ့လူယၤန့ၣ်သ့ၣ် တမ့ၢ်တၢ်ဘျုးမ့ၢ်ဧါ အဝဲန့ၣ် စံးထီၣ်ပတြၢၤကစၢ်ယွၤကိးဟါလ့လူယၤ ဖဲတြီၤလီၢ်ခံလီၤတအီၣ်ပှၤဂ့ၢ် တၢ်ဝဲန့ၣ်တဘၣ်ယံၤဘၣ်. ကစၢ်ထံၣ်မ့ၢ်ထံၣ်လဲၣ်န့ၣ် ကစၢ်ထံၣ်လီၤ. နကိးသးလၢကညီပှၤပၢၢ်ဆၢတၢ်မ့ၢ်ဧါ, နပၢၢ်ဆၢတၢ်ဟီဒုးကျးစးဒၣ်သနာ်က့န့ၣ် နမၤသံဒၣ်နပှၤဟံၣ်ဖိဃီဖိ နပာ်သံဒၣ်နပှၤကလုာ်မးမ့ၢ်ဧါ. တၢ်ဝဲန့ၣ်တဘၣ်ဘၣ်မး အဃိန့ၣ် ကစၢ်စံၣ်ညီၣ်ဝဲဒၣ်, ကစၢ်စံၣ်ညီၣ်ပာ်ဒၣ်ကၠံးဆ့မး, တကယ်ပြောမယ်ဆိုတော့ ကၠံးဆ့ပလ့ၤ ဒါတော့ ကၠံးဆ့ဖျက်ဖို့အတွက် ဒါတော့ တကယ်တကယ်လိုတယ်နော်, ဘယ်လိုပြောမလဲ တကယ်တကယ် ကၠံးဆ့ကို မဖျက်လို့ရှိရင်တော့ ခ့ကို လုံးဝသုံးလို့မရဘူး, အဲ့ဒါတော့ ကျွန်တော်တို့ ဘယ်လိုပြောမလဲ အခု ကၠံးဆ့ခံရတယ်ဆိုတော့ ဘယ်သူလူမျိုးလဲ ကရင်လူမျိုးပဲလေ. အဃိန့ၣ် ပှၤလၢဘၣ်တူၢ်တၢ်တၢ်ကီတၢ်ခဲ ပှၤလၢဘၣ်တူၢ်တၢ်ကမၣ်န့ၣ် အိၣ်ဒၣ်ကညီဖိလီၤ. ကညီဖိတကလုာ်န့ၣ်ကိးလီၤ ကယဲၢ်မ့ၢ်တၢ်ကရၢကရိ အိၣ်လၢထံချၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ကယဲၢ်ကိးသးလၢမ့ၢ်ခ့န့ၣ် အဃူသၢသီလီၤမး လွံၢ်သီလီၤန့ၣ် ကဲထီၣ်တၢ်အ့ၣ်လိာ်လီၤ. လၢဘီကိးမ့ၢ်ဂ့ၤ, လၢအမဲရကၤမ့ၢ်ဂ့ၤ, အီစထြ့လယါမ့ၢ်ဂ့ၤ, နီၣ်ဝ့မ့ၢ်ဂ့ၤ, ပကတဲဝဲဒ်လၢယူရိၣ်မ့ၢ်ဂ့ၤ ခဲလၢာ်လီၤ. အဃိန့ၣ် ပယီၤန့ၣ် ခိၣ်နူာ်လဲၣ်အတလဲၣ်န့ၣ် တကိးလီၤမံၤလၢ ဘံၣ်နီတဘျီဘၣ်, ကိးလီၤမံၤလၢ နဝတ နဖမတၤသ့ၣ်ညါ အဝဲသ့ၣ်ယုၢ်မံၤလီၤမး, ဒ်သိးလၢဘၣ်မနုၤဃိလဲၣ် အဝဲမၤသံမၤဝီတၢ်နာ်သ့ၣ်န့ၣ် ပှၤယုၢ်တဘၣ်ဘၣ်မးန့ၣ်ဧါ. အဃိန့ၣ် ကီၢ်ပယီၤန့ၣ် သရၣ်န့ၣ် ဟဲဒီဒူၣ်ခဲလၢာ်လၢကီၢ်ချၢန့ၣ် ကိးသးလၢပှၤလၢမၤဘျါ ဟးယါဘျါတၢ် ပှၤလၢလဲၤလၢသူၣ်လၢသး ပှၤကိးဟါလ့လူယၤ ပှၤမရၤသ့ၣ်ညါ ပှၤသနာ်က့န့ၣ် တၢ်တခွဲးန့ၣ် နွံဘ့ၣ်န့ၣ် နွံဘ့ၣ်လီၤ အဟၢဖၢန့ၣ်နဝဲ ပှၤကညီဖိနၢ်တပၢၢ်ဘၣ်, ပှၤကညီဖိနၢ်တပၢၢ်ဘၣ်. လီၤဆီဒၣ်ပှၤကိးသးလၢပှၤမူထီၣ်ဂဲၤထီၣ်သ့ၣ်တဖၣ်န့ၣ် မူထီၣ်ဂဲၤထီၣ်လၢနမူထီၣ်ဂဲၤထီၣ်လၢကိာ်ပူၤဒုး အီၣ်ဆၣ်ဝဲလၢမ့ၢ်ဧါ. ဘၣ်မူထီၣ်ဂဲၤထီၣ်လၢနကစၢ်သ့ၣ်မ့ၢ်ဧါ. အခဲန့ၣ် ပလဲၤကဒီးလၢအဂၤတခါလၢ ဘၣ်ဃးလၢနတဲရိဟ့ကၠၤတၢ်ဂ့ၢ်န့ၣ် ပယီၤန့ၢ်ဘၣ်စ့ဖဲန့ၣ်တခါ ဒီးခဲလၢသုးက့ ဘၣ်ဃးလၢရိဟ့ကၠၤန့ၣ်န့ၣ် အခဲန့ၣ်န့ၣ် ကညီတၢ်ပၢၢ်ဆၢန့ၣ် ပၢၢ်ဆၢတၢ်နံၣ်ပှဲၤစံးအါလဲၣ်စံးအါလဲၣ် သနာ်က့ ပှၤတသ့ၣ်ညါလၢခိၣ်ဒီဖျၢၣ်ဒီးနီတမံၤဒံးဘၣ်. ဘၣ်ဆၣ်သနာ်က့ ရိဟ့ကၠၤတၢ်ဂ့ၢ်ကဲထီၣ်န့ၣ်န့ၣ် ကဲထီၣ်ခီဖျိလၢအဝဲသ့ၣ်န့ၣ်ဃူဒီး အဝဲသ့ၣ်ဃူအဃိန့ၣ်န့ၣ် တၢ်ဂ့ၢ်ကဲသးတလါဘျဲၣ်န့ၣ် ကဲဝဲဒၣ်လၢဃူထီၣ်လၢဟီၣ်ခိၣ်ဒီဘ့ၣ်လီၤမးန့ၣ်. အဃိန့ၣ်န့ၣ် တၢ်မၤစၢၤဝဲဒၣ်န့ၣ် အခါန့ၣ် ပယီၤဟးဆဲးခွဲးဝဲဒၣ်တၢ် တၢ ကဟးဆဲးခွဲးဝဲဒၣ်ကလုာ်ဒူၣ်သ့ၣ်တဖၣ် ဒ်သိးလၢ တၢ်ဂ့ၢ်ကီမ့ၢ်ကဲထီၣ် မ့ၢ်ဘၣ်စံၣ်မ့ၢ်ဟးဖျိးန့ၣ်န့ၣ် UN ကမၤစၢၤဝဲဒၣ် ဟီၣ်ခိၣ်ဒီဖျၢၣ်ကမၤစၢၤဝဲဒၣ် မ့ၢ်မၤစၢၤဝဲဒၣ်န့ၣ် ကတုၤလၢအဝဲသ့ၣ်အိၣ်န့ၣ် 80% ဒီးကတုၤဝဲဒၣ်လၢပှၤဘၣ်ကီဘၣ်ခဲအိၣ်န့ၣ် 20%. အဃိန့ၣ် အဝဲသ့ၣ်ဃုထီၣ်ဝဲတၢ်ဂ့ၢ်တၢ်ကျိၤကကန့ၣ် အခါန့ၣ် အဝဲသ့ၣ်ပှ့ၤဝဲဒၣ်ကဘီယူၤလၢ Russia အိၣ် လၢ India အိၣ် အဃိန့ၣ် အဝဲသ့ၣ်ကဘၣ်လိာ်စ့သ့ၣ်တဖၣ်န့ၣ် စ့တအိၣ်ဘၣ်. အဃိန့ၣ် အဝဲသ့ၣ်ဃုဝဲတၢ်ဂ့ၢ်တၢ်ကျိၤပယီၤန့ၣ် ခိၣ်နူာ်န့ၣ် ဖးဂ့ၤညါ ဖးဆှံညါနၤဝဲ KNU တၢ်တပၢၢ်ဘၣ်. မ့ၢ်တဲသိးလၢရိဟ့ကၠၤအိၣ်န့ၣ် အန့ၢ်ဘၣ်စ့ဘၣ်န့ၣ် လီၤကဘီယူၤပှ့ၤတဘ့ၣ်ဘူၣ်ကန့ၢ်ဘၣ်မတၤန့ၣ် န့ၢ်ဝဲသ့ၣ်ကၠီနရၤ ပှၤမၤဝဲဒၣ် 2.5 billion ညါမး နဟူ အဝဲန့ၣ် UN မၤစၢၤဝဲဒၣ် ဟီၣ်ခိၣ်ဒီဘ့ၣ်မၤစၢၤဝဲဒၣ်အဃိန့ၣ် သနာ်က့ ကယဲၢ်မ့ၢ်တၢ်မၤစၢၤခီဖျိလၢအိၣ်လၢကီၢ်ပယီၤအဃိန့ၣ်န့ၣ် ပှၤကဘၣ်လဲၤခီဖျိကီၢ်ပယီၤပဒိၣ်မ့ၢ်ဧါ တၢ်မၤစၢၤသ့ၣ်တဖၣ်န့ၣ် အခါအံၤန့ၣ် ဒ်သိးလၢသုးက့ယဲၢ်တၢ်ဂ့ၢ်ကဲထီၣ်သး ပယီၤကအီၣ်ဘၣ်ဒီးလီၤ. အဃိန့ၣ်လၢ အဝဲဒၣ် UN ပှၤမ့ၢ်တီၢ် ပှၤတီၢ်ထီၣ်မ့ၢ်ဝံၤန့ၣ် UN အီၣ် အဝဲပှၤတီၢ်မ့ၢ်ဝံၤန့ၣ် ပယီၤအီၣ်ဘၣ်ဒီးလံ. လၢ UN န့ၣ် အခါအံၤန့ၣ် က့ၤသူၣ်လီၤသးလၢကီၢ်ပယီၤမ့ၢ်တဝဲနၢ်ဟူယဲတခါန့ၣ် UN န့ၣ် က့ၤသူၣ်သးကဲဝဲဒၣ်ဒီး အအိၣ်ဒၣ်လၢ အဝဲသူၣ်သးန့ၣ် သူၣ်သးဝဲန့ၣ်လီၤ. အိၣ်ဒၣ်လၢအဒ့လီၤ. သနာ်က့န့ၣ်န့ၣ် ပှၤမၤစၢၤတၢ်ဟီဒီး တမ့ၢ်လၢကီၢ်ပယီၤသ့ၣ်ဖှဲးဘၣ် UN သ့ၣ်တဖၣ်န့ၣ် သနာ်က့န့ၣ်န့ၣ် လၢကီၢ်ပယီၤ UN န့ၣ်န့ၣ် ပယီၤ control န့ၢ်လၢာ်လံ အဝဲသ့ၣ်တဖၣ်န့ၣ် အိၣ်ဃူလၢပယီၤလၢာ်လံ. သနာ်က့န့ၣ် ဘၣ်လၢယူရိၣ်အခါန့ၣ် နၢ်ဟူဧါ. ဒီးပယီၤန့ၣ်မ့ၢ်တဲခဲအံၤ အဝဲကလုာ်ဒူၣ်ဖိဒ်သိးလၢရိဟ့ကၠၤန့ၣ် ဝဲအီၣ်ဘၣ်လၢအဖီခိၣ်လံ ကညီဖိကျါဝဲကအီၣ်ဒီး မ့ၢ်ဝံၤလၢကဆ့ အခီပညီန့ၣ် ဝဲကဟးတလိၣ်မၤနီတမံၤ ဟးအီၣ်ဒၣ်လၢပှၤထံဖိကီၢ်ဖိ ဟးအီၣ်ဒၣ်န့ၣ် အခီန့ၣ်န့ၣ် အဝဲသ့ၣ်အိၣ်ဒီးတၢ် plan မး အဝဲသ့ၣ်တၢ် plan န့ၣ် တနၣ်ရံၣ်ဒီးတနၣ်ရံၣ်န့ၣ် ဆီတလဲထီဘိလီၤ အဝဲသ့ၣ်န့ၣ်နၢ်ဟူဧါ. ကညီဖိန့ၣ် ဒီးလါမးန့ၣ် တအိၣ်ဖှိၣ်တဲသကိးတၢ်နီတဘျီ အတကျၢၤမၤလိလံာ်သ့ၣ် တမ့ၢ် မၤလိလံာ် လဲၤစံၣ်ကၠိလၢလဲၣ်လီၤ. ခိၣ်နၢ်သ့ၣ်တဖၣ်န့ၣ်မး မ့ၢ်ခိၣ်နၢ်သ့ၣ်တဖၣ်ကၠီၤကျိနၢ်သ့ၣ်န့ၣ် အမၤသံတၢ်ဒီးန့ၢ်ဘၣ်စ့ မၤမူဒီးန့ၢ်ဘၣ်စ့လီၤမးပယီၤန့ၣ် န့ၢ်ဘၣ်စ့လီၤ. အဃိန့ၣ်န့ၣ် အဝဲခါန့ၣ် အဝဲသ့ၣ်ဃုဝဲဒၣ်တၢ်ဂ့ၢ်တၢ်ကျိၤကမး လၢကဘၣ်လိာ်ဝဲဒၣ်ကမၣ်န့ၣ် ခါန့ၣ် အဝဲမၢလိာ်ဝဲဒၣ်ကဘီယူၤဃုဘ့ၣ်နၢ်ဟူဧါ. အဝဲန့ၣ်န့ၣ် အဝဲဘၣ်ဟ့ၣ်လိာ်ဝဲဒၣ်လၢ လၢအဝဲန့ၣ်န့ၣ် လၢ Russia မး နထံၣ်ဘၣ်ဒ်မ့ၢ်အကဘီယူၤ နဖၣ်အ့ၣ်မး အဃိန့ၣ် အဝဲကဘၣ်လိာ်ဝဲဒၣ်န့ၣ် အဝဲကလဲၤဃုန့ၢ်စ့ဖဲလဲၣ် သနာ်က့န့ၣ် အဝဲကဘၣ်မၤတၢထီၣ်တၢလီၤဝဲဒၣ် ဘျီဒုန့ၣ် ဒူၣ်ဖိထၢဖိမ့ၢ်ဘၣ်ကီဘၣ်ခဲမးဒီး ပှၤကမၤစၢၤ UN သ့ၣ်တဖၣ် ဟီၣ်ခိၣ်ဒီဘ့ၣ်ကမၤစၢၤလီၤဒုန့ၣ် တၢ်လၢတၢ်မၤစၢၤခဲလၢာ်န့ၣ် ခီဖျိလၢအဝဲဘၣ်ထွဲလၢကီၢ်ပယီၤအဃိန့ၣ်န့ၣ် တၢ်မၤစၢၤန့ၣ် ကဘၣ်ဟဲဆူကီၢ်ပယီၤ သနာ်က့န့ၣ် အဝဲပမၤစၢၤ 10 န့ၣ်န့ၣ် အဝဲသ့ၣ်ကန့ၢ်ဝဲ 8 ဘးလီၤဒုန့ၣ် ပှၤဘၣ်ကီဘၣ်ခဲကန့ၢ်ဝဲ 2 ဘးမး ပယီၤန့ၣ် ခိၣ်နူာ်ဂ့ၤအတဂ့ၤန့ၣ် KNU န့ၣ် တဲနၤ အီၣ်ဖ့န့ၣ် အီၣ်အ့ၣ် တဲနၤ အီၣ်လီၤအ့ၣ် တဲနၤ ဟဲအိၣ်သကိးဒီးပှၤန့ၣ် တဲနၤ ယဒုးအီၣ်ပၠးမ့ၤန့ၣ် လၢယံၤန့ၣ် တဲနၤ ယကတဲဝဲဒၣ်န့ၣ် တဲနၤ ပတဲဃုာ်တၢ်မုာ်လၢၤဘၣ်. အဃိန့ၣ် အခဲအံၤတဂီၤညါအံၤ ပကဒုးသ့ၣ်ညါ ပှၤကညီဒီကလုာ်လၢ ပယီၤန့ၣ် အမၤသံတၢ်အီၤဒီးန့ၢ်ဘၣ်စ့လီၤ, အမၤမူထီၣ်န့ၢ်ဘၣ်စ့လီၤ. အဝဲခဲအံၤန့ၣ် လၢ Rohingya တၢ်ဂ့ၢ်အီၤဒီးပယီၤအီၣ်ဘၣ်. သုးက့ယဲၢ်တၢ်ဂ့ၢ်ကဲထီၣ်သးဝဲန့ၣ် ယဆိကမိၣ်န့ၣ် နစံးနာ်က့ပယီၤနာ်က့န့ၣ် ပယီၤကအီၣ်ဘၣ်ဒၣ်တၢ်လီၤ ယကွၢ်တၢ်အိၣ်သးဝဲန့ၣ်. အဂၤတမံၤန့ၣ် နဝဲ တၢ်လၢ NCA န့ၣ် နဝဲ ပှၤလဲၤစဲးထိၣ် NCA လၢညါတတၢတဘျီခံဘျီသၢဘျီဘျီန့ၣ် တဲဒၣ်ခိၣ်နၢ်သ့ၣ်တဖၣ်လဲၤတၢ်န့ၣ် လဲၤသိးစ့ၢ်ကီးလဲၣ်ပျၢ်လီၤ. တၢ်လၢနလဲၤတၢ်လၢခိၣ်နၢ်မဲာ်ညါန့ၣ် တလိၣ်လဲၤသိးစ့ၢ်ကီးလဲၣ်ပျၢ် နဘၣ်လဲၤမၤနဲၣ်ကထဲတစ့ၢ်ကီးအိၣ်ဒီးကိးလၢ်မးနဝဲ. ပယီၤထံၣ်ဃီထံၣ်ဃီန့ၣ် ပယီၤဒွးဘၣ်လီၤမး အဃိန့ၣ် ပှၤရဲၣ်န့ၣ် ပှၤတၢ်ဘၣ်အူသ့အိၣ် ပှၤကျၢၤတကျၢၤန့ၣ် ပှၤကညီဖိန့ၣ် ပှၤကျၢၤထံၣ်ဃီလီၤနဝဲ. ပှၤတအဲၣ်ဒိးမၤလၢဃၣ်ဃၢၤနီတမံၤဘၣ် သနာ်က့န့ၣ် ပှၤလဲၤဘၣ်စၢၤဃဲဃဲလီၤမး. အဃိန့ၣ် ကညီဖိတကလုာ် ဘၣ်ဆၣ်သနာ်က့ ခိၣ်နၢ်လၢတၢ်ဖီလာ်တကၠိၢ်န့ၣ်န့ၣ် တၢ်ဘၣ်အူသ့အိၣ်ဒီဒူၣ်နဝဲ. ခီဖျိလၢခိၣ်နၢ်လၢတၢ်ဖီလာ်သ့ၣ်တဖၣ်န့ၣ် တၢ်ဘၣ်အူသ့အိၣ်ဒီဒူၣ်အဃိန့ၣ်န့ၣ် အဝဲကနၣ်ဝဲဒၣ် အဝဲနာ်န့ၢ်ဝဲဒၣ်ခိၣ်နၢ်တၢ်ဖီခိၣ်အဃိန့ၣ် တၢ်ဂ့ၢ်ကဲသးယဲန့ၣ်မး. ကျိအိၣ်နၤသ့ၣ်န့ၣ် ခးတသ့ဘၣ် အမဲာ်ခွဲးသ့ၣ်တဖၣ်န့ၣ် မတၤလီၢ်ဃာ်လဲၣ်, ပယီၤလီၢ်ဃာ်မး, အိၣ်ဒီးသိးမး, နကျိဒီးနကစၢ်ပယီၤ, ပယီၤခးဃာ်နတၢ်သိးလီၤ နခွဲးန့ၣ်ဧါ. ခွဲးန့ၣ်ဧါ, အိၣ်က့ၤတမံၤလၢကျိဝဲန့ၣ် နကဘၣ်ခးလီၤက့ၤနကစၢ်သးဟီ, နဘၣ်ခးလီၤသံလီၤက့ၤနကစၢ်သးလီၤ ပိၢ်စၢ်ဟဲပိၢ်စၢ်ကၢ်န့ၣ်မး. တၢ်ဝဲမ့ၢ်တဲနၤ ကၠီတဲနၤလီၤဝဲ တဲနၤ ပှၤကညီဖိတကလုာ် ကညီဖိတကလုာ် ဘၣ်မနုၤဘၣ်အီပီထဲထဲလဲၣ် ပှၤမၤ ပှၤကလုာ်ဘၣ်စံၣ်တၢ်န့ၣ် ပှၤသးပှၢ်န့ၣ် သံဒၣ်ဝဲ ယတခဲဘၣ်နၤ ဝဲလၢဖိဒံဖိသၣ် ပိာ်မုၣ်ပိာ်မၢၤမိၢ်သ့ၣ်တဖၣ်န့ၣ် ပတဲဘၣ်ဒူၣ်ဘၣ်ဒၣ် ပကတဲဘၣ်လၢပှၤကၠီထံကျါ ဘၣ်မနုၤဃိလဲၣ် ယၤန့ၣ် ယစံၣ်ပယီၤအဘျီအါလံအဃိန့ၣ် ယပလၢၢ်ဘၣ် ယစံၣ်ပယီၤခါန့ၣ် ကလဲၣ်ကလဲၣ်မ့ၢ်ဧါ ယအီၣ်ဘီၣ်န့ၣ် 3 လါညါနၤဝဲ အီၣ်ဘီၣ်ဒီးချံတံၢ်လီၤ အီၣ်ဘီၣ်ဒီးချံတံၢ်လီၤ. အဃိန့ၣ်န့ၣ် ယထံၣ်ဒၣ်ယပှၤကလုာ်ယကန့ၣ် ယတူၢ်ဘၣ်တ့ၢ်ဝဲလဲၣ်မ့ၢ်ဧါ. မ့ၢ်မ့ၢ်မ့ၢ်. ကဲ တဂီၤညါအံၤ ပကပာ်လီၤတၢ်တခါအံၤ ပှဲၤပှဲၤလီၤနီၤ ပကတဲက့ၤတၢ်တစဲးဖိ အခဲအံၤန့ၣ် ဂီၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ် ခဲအံၤန့ၣ် ပဘၣ်သ့ၣ်ညါ ပယီၤန့ၣ် အမၤသံတၢ်အီၤဒီးန့ၢ်ဘၣ်စ့ မၤမူတၢ်ဒီးန့ၢ်ဘၣ်စ့လီၤ. အဃိန့ၣ် ပကဲပှၤကညီအံၤ ပကျဲန့ၣ် အကမၣ်လံ, အကမၣ်လံပတဲသ့လီၤ. တၢ်တဃူတဖိးဘၣ်အံၤန့ၣ် ပတဃူတဖိးဝဲ ကီၢ်ချၢအံၤတဃူဘၣ်, ကီၢ်ပူၤတဃူဘၣ် ပသ့ၣ်ညါလီၤ. တၢ်လၢမ့ၢ်ဃူန့ၣ် ပသ့ၣ်ညါလီၤ. တဃူဘၣ်အဃိန့ၣ် ဒ်သိးကဃူန့ၣ် ပကမၤက့ၤဒ်လဲၣ်, ပမ့ၢ်တဃူဘၣ်န့ၣ် ပယီၤတဒူၣ်အံၤ ပကမၤအီၤဒ်လဲၣ်. ပယီၤန့ၣ် အတပာ်ကဲထံဂုၤကီၢ်ဂၤ တပာ်ကဲဝဲနီတဖုနီတဂၤဘၣ်. ကညီဒီကလုာ်န့ၣ် ပယီၤကပာ်ကဲဧါဝဲန့ၣ် သံကွၢ်လီၤက့ၤပသးကိးဂၤဒဲးနီၤ တၢ်ခါန့ၣ် ပယီၤတပာ်ကဲပှၤဘၣ်.